ဂ့ၤတၢ် မၤဂ့ၤတၢ် ကဲက့ၤပှၤလၢအဂ့ၤ, အန့ၣ်န့ၣ် ကဲတၢ်ဘူၣ်တၢ်ဘါ ကဲတၢ်ဂ့ၤဒၣ်မ့ၢ်ဒၣ်က့ၤ လၢတၢ်အိၣ်တၢ်ဆိး ပကဘၣ်တဲတၢ်လၢအဂ့ၤ, တဲတၢ်လၢအဂ့ၤန့ၣ် ကဲဘျုး ကဲဘူၣ်ကဲဘါယဲၢ်, တဆိၣ်တၢ်တထုတဘၣ် တကူၣ်တၢ်တလီတဘၣ်, တိၤတၢ်လၢအမုာ် တိၤတၢ်လၢ ကဲတၢ်သိၣ်တၢ်သီ န့ၣ် ကဲတၢ်တိစၢၤတကးက့ၤလၢ ပကတိစၢၤလၢ တၢ်စံးတၢ်ကတိၤတၢ်ပီးတၢ်တဲ ဒီးတမံၤဒီး လၢအကဲတၢ်ဟ့ၣ်လီၤလၢအဂ့ၤဒီး ခီညီတၢ်တိစၢၤမၤစၢၤလၢဘၣ်ဃးလၢတၢ် မၤစကဲဂ့ၤစဝးဘၣ် ခီညီ အကဲတၢ်မၤဘျုး, တၢ်မၤဘျုး, မၤဘျုးပကဃၢၤ, မၤဘျုးလၢတၢ်တိစၢၤတၢ်မၤစၢၤ လၢတၢ်လီၤစုလီၤခိၣ် လၢပကစၢ်ဒၣ်ဝဲန့ၣ် တိစၢၤ, ဒ်သိးမုၢ်ကီၢ် ပတဲတၢ်မၤစၢၤလၢတၢ်ဃၢတၢ်ဃီၤ တၢ်ဟ့ၣ်လီၤ ပတၢ်တစ့တဘၣ်တအိၣ်တစၢကျိာ်တအိၣ်စ့တအိၣ် တၢ်ဃၢတအိၣ်တၢ်ဃီၤတအိၣ်, တိတၢ်တစ့တိတၢ်တကဲတိတၢ် တလၢတၢ်တပှဲၤထီၣ်ဘၣ် မၤလၢကစၢ် နၢ်ဟူပှၤမၤတၢ်လၢအကဲဘျုးကဲဖှိၣ်လၢတၢ်လဲၤမၤ မၤလၢကစၢ်, မၤလၢကစၢ်, ပကိးလၢမၤလၢဆူၣ်လၢချ့, မၤလၢဆူၣ်လၢချ့ အိၣ်ဒီး အန့ၣ်ကဲတၢ်ဘူၣ်တၢ်တိစၢၤလၢအကဲဘျုးလၢပကစၢ် အလိၣ်ဒိၣ်က့ၤ, တၢ်ကိးမံၤကိးကၢ်လၢအလၢထီၣ်ပှဲၤထီၣ် လၢအကဲထီၣ်န့ၣ် အိၣ်လၢကိးလၢဂၤဘၣ်လီၤစုလီၤခိၣ်ဘၣ်မၤ, မၤလၢဆူၣ်မၤလၢချ့, မၤလၢဆူၣ်လၢချ့, မၤလၢကစၢ်, မၤဘူၣ်တၢ်လၢဆူၣ်လၢချ့, အန့ၣ်အကဲအဂၤ အကဲတၢ်စ့တၢ်ဘၣ် တၢ်ဂ့ၤတၢ်ဘၣ် န့ၣ်ဒီးတမံၤ, န့ၣ်တမံၤ, အဃိဒီးတမံၤဒီးန့ၣ် ခီပမၤပသးဘၣ်, တမၤတၢ်နီတမံၤဘၣ်, ဒီးတမၤအၢနီတမံၤဘၣ် အိၣ်တၢ်မၤဘၣ်န့ၣ် ဂ့ၤနီၣ်ဂ့ၤလၢပ မၤတစ့တမံၤဘၣ်, ဒီးမၤလီၤကီလီၤကဲပကဃၢၤ, ခးခွးပကဃၢၤ ပကဃၢၤ ဟ့ၣ်လီၤတၢ်, တဲတဂ့ၤဘၣ် တဘၣ်မၤဘၣ်, ပှၤဂၤလၢတဲတၢ်လၢအဘၣ်, တဲတၢ်လၢတဲဂ့ၤတၢ်တဘၣ်, ပှၤကကလဲၤမၤတၢ်ဒီး တမၢပမၤန့ၣ် ပကိးလၢ အကဲတၢ် ဒဲးဘးတမံၤဒီးက့ၤ လၢပှၤမၤတၢ်ဂ့ၤန့ၣ် တမၢပမၤဘၣ်. အန့ၣ်တၢ်လၢတၢ်ပှဲၤထီၣ်လၢတၢ်တိစၢၤတၢ်မၤစၢၤ လၢတၢ်အိၣ်တၢ်ဆိး မုၢ်ဆ့ၣ်ဂီၤဟါမၤသးန့ၣ် အန့ၣ်တၢ်ဆိမိၣ်တၢ်ဆိကမိၣ် လၢ တၢ်ဆၢကတီၢ် တနံၤညါအံၤ လၢတၢ်ဆၢကတီၢ်လၢပဟဲတိၢ်နီၣ်လီၤသး တနံၤညါတၢ်ဆၢကတီၢ် အိၣ်ဝဲဒၣ် 6 နၣ်ရံၣ်န့ၣ် ဘၣ်လဲၤတၢ်လံအံၤ ဘၣ်လဲၤတၢ် ဒီးမူခိၣ်ဒီးကၠိမိၢ်လဲၤစ့ လဲၤကယီကယီကဘဲကဘဲ လၢပဂ့ၤ လဲၤတိစၢၤမၤစၢၤ အါတီၤဒီး အဂၤ တိစၢၤမၤစၢၤပှၤ အန့ၣ်တၢ်ဆၢကတီၢ် အိၣ်ဒံး နၣ်ထံ 30 ဒံး, နၣ်ထံ 30 ဒီးတၢ်ဆၢညါအံၤ မ့ၢ်ကဒီး တကအဂၤ ကတဲာ်ကတီၤ တၢ်တကဲး မ့ၢ်ကနၣ်က့ၤလၢတၢ် ဆိမိၣ်ဆိကမိၣ်လၢတဲဖးမဟါတဘျီလံ, ဘၣ်နီၢ်နီၢ်တန့ၢ်နၢ်ဟူဘၣ်ဝဲဒံးဘၣ်, တန့ၢ်နၢ်ဟူဘၣ်ဝဲဒံးဘၣ်, ဒီးကနၣ် ပကတဲကဒီး 6 နၣ်ရံၣ်ဒီး ခီပညီပ ဆိတ့ၢ်တၢ်ရဲၣ်လီၤကျဲလီၤ, ဆိတ့ၢ်တၢ် အဂၤစီၤတၢ်စဲ ဃုနၣ်ရံၣ်, ဝံၤဒီးပကတိၢ်နီၣ်လီၤစးဒီးလၢခဲခီၣ်နွံဒီး, ခဲခီၣ်နွံဒီး လၢတၢ်အဂၤ ဆၢကတီၢ် လၢတၢ်စီၣ်တၢ်ဆဲး တနံၤညါဘၣ်တဘၣ်တန့ၢ်အိးထီၣ် အဂၤ โทรศัพท์ ဘၣ်နီၤ, အိးထီၣ်တဘၣ်နီတမံၤဧါ, အန့ၣ်လၢတၢ်နံၤညါဒ်န့ၣ် လၢပ လဲၤလီၤကျဲလီၤ ဖဲလၢကီၢ်လၢဂၤဒီး န့ၢ်ဘၣ်တၢ် လၢတၢ်ပှဲၤဒီးကိးမံၤကိးကၠးန့ၣ်မ့ၢ်နီၤ, မၤသးဒ်န့ၣ် တၢ်ခုၣ်တၢ်ကလဲၤကဝီၤလၢကဃၢၤတၢ်စီၣ်တၢ်ဆဲးကဖီ ပကဃၢၤခံ မ့ၢ်အဘၣ်မ့ၢ်တဘၣ်အန့ၣ်န့ၣ် ခီပညီ ဖးစးတကျၢၤဘၣ်န့ၣ် တဆံးတကျၢၤဘၣ်, ပကမၤဒ်လဲၣ်လၢဖးပစး လၢအဆံးလၢအကျၢၤ ဆံးဆံးကျၢၤကျၢၤန့ၣ်ညါနီၤ, အန့ၣ်ဒီးခီပညီဖးစးလၢအဆံးလၢအကျၢၤလၢတၢ်ဂဲၤကိးပူ တၢ်ဂဲၤလီၢ် တၢ်ဂဲၤအကျဲစပှၢ်တၢၢ် ဒီးမ့ၢ်တၢ်ဂဲၤ တၢ်လၢစူၢ်ဂ့ၤစးဂ့ၤန့ၣ် ပကဘၣ်နီၣ်ဘၣ်စးထီဘိ မၤထီဘိ, တၢ်တမံၤဂ့ၤကၢ်ဂ့ၤန့ၣ် မ့ၢ်မၤထီဘိ ထီဘိ ထီဘိန့ၣ် တၢ်လီၤတဲာ် ကဲဒၣ်တၢ်လီၤတဲာ်န့ၣ် လီၤတဲာ်လၢမၤတၢ်ဂ့ၤ, ဒ်သိးလၢ ပှၤလၢအမၤဘူၣ်တၢ် မၤဘူၣ်တၢ်ထီဘိန့ၣ် တၢ်မ့ၢ်တုၤတၢ်ဘူၣ်တၢ်ဘါမၤထီဘိန့ၣ် လီၤတဲာ်, ပှၤညီလၢအလီၤတဲာ်တူၢ်ပာ်သးမိၢ်တၢ် ဒီးလီၤတဲာ်လၢတၢ်တူၢ်ပာ်သးမိၢ်န့ၣ် တၢ်လီၤတဲာ် ခီပညီမၤလီၤတဲာ်တၢ်လၢအဂ့ၤ, ပှၤလၢအမၤလီၤတဲာ်တၢ်အၢတၢ်သီဒီးမၤ တၢ်အၢတၢ်သီ, လီၤတဲာ်လၢဟါလိာ်ကွံလိာ်ကွဲဒီးဟါလိာ်ကွံလိာ်ကွဲ, လီၤတဲာ်လၢအီၣ်ဂုာ်အီၣ်ဘျၣ်တၢ် အီၣ်ဂုာ်အီၣ်ဘျၣ်တၢ် မၤဆံးမၤဆါတၢ်ဒီး လီၤတဲာ်အန့ၣ် မၤလီၤတဲာ်တၢ်လၢအဂ့ၤ, တဘၣ်မၤလီၤတဲာ်တၢ်လၢ အအၢအသီဘၣ်. န့ၣ်ကဲပှၤလၢအစူၢ်ဂ့ၤစးဂ့ၤ, ဂိၤမီၣ်အါစ့ၢ်ကီးအါ, ပှၤလၢမုၢ်စးမ့ၢ်ဂ့ၤန့ၣ် ဂိၤမီၣ်စ့ၢ်ကီးရး, ဘၣ်သ့ၣ်ညါနၢ်ပၢၢ်, ဂိၤမီၣ်စ့ၢ်ကီး အမၤအသးဒ်လဲၣ်ကၢ်လီၤ, ပဘၣ်သ့ၣ်ညါဘၣ်နၢ်ပၢၢ်အီၤက့ၤ, အဃိဒီးကွၢ်လီၤစူၢ်ကွၢ်လီၤစး အိၣ်ဒီးလီၤဆီဝဲဒၣ်ဒီး တၢ်နီၣ်ဘၣ်စး စးတိၢ်ထံ စးဂၢၢ်စးချံအိၣ်, ဃုကၢ်တကၢ် နွံကၢ်တကၢ်န့ၣ် တဃ့န့ၢ်ဘၣ်ဧၢ, စးဂ့ၤဒီးပှၤတဂၤအံၤဘၣ်လီၤ, စးဂ့ၤဒီးပှၤတဂၤအံၤ, ကမညီကွၢ်ဒိၣ်ကွၢ်ဆံးတၢ်ဘၣ်, စးဂ့ၤဒီးပှၤကိးဂၤ, ပှၤဒိၣ်ပှၤထီဒီးပစးဂ့ၤဒီးအီၤ, ပှၤဖှီၣ်ပှၤညၣ်ဒီးပစးဂ့ၤဒီးအီၤ, ပှၤလီၤအုၣ်လီၤစၢၤ ပှၤလၢတအိၣ်တၢ်ဆၢတကဲတကီဒီးစးဂ့ၤဒီးအီၤ, မ့ၢ်တၢ်လၢတၢ်ဖိဃံတၢ်ဖိဃၢ်ဒီးပစူၢ်ဂ့ၤစးဂ့ၤဒီးအီၤ, အန့ၣ်န့ၣ် ကမညီ ပစူၢ်ဂ့ၤစးဂ့ၤလံ. တမ့ၢ်ထံၣ်ပှၤဒိၣ်ပှၤထီ ပတၢ်အိၣ်တၢ်စၢၤ ပှၤလၢခိၣ်ဒိၣ်နီၢ်ထီဒီးလၢစူၢ်မုာ်စးမုာ်စူၢ်ဂ့ၤစးဂ့ၤဒီး မ့ၢ်ထံၣ်ပှၤဖှီၣ်စံညၣ်စံ ပှၤတက့ၤစ့တဘၣ်န့ၣ်ဒီး တစးဂ့ၤဒီး အိၣ်ဖဲအိၣ်လၢ်ဆိၣ်ထုတမ့ၢ်ဘၣ်. အန့ၣ်န့ၣ် စးတဲဘၣ် နမ့ၢ်တၢ်မ့ၢ်နီၤဖးတၢ်အဲၣ်ဒိၣ်အဲၣ်ဆံးမ့ၢ်အိၣ်ဒ်န့ၣ် ခီပညီနကဲပှၤလၢအစးဂ့ၤနီၢ်ကီၢ်တအိၣ်ဒံးဘၣ်. အန့ၣ်န့ၣ် ခီပညီ စးဂ့ၤဒီးပှၤကိးဂၤဖး ပာ်ကၠါပတၢ်ပာ် အဂၤတိဒိၣ်တိကၠိ ပှၤတိဒိၣ်ပှၤကိးဂၤဖး စ့ကိးဂၤ ဘူးဒီးမဲာ်နံၤမဲာ်အ့ကိးဂၤကိးကၠး မၤပူၤဖျဲးပတၢ်ကီတၢ်ခဲကိးဂၤကိးကၠး အတအဲၣ်ဒိၣ်အဲၣ်ဆံး တဆိကမိၣ်ဒိၣ်ဆိကမိၣ်ဆံး ပှၤအကၣ်ဃၢၤနီတဂၤဘၣ်. အန့ၣ်န့ၣ် ခီပညီ နကစၢ်န့ၣ် နမ့ၢ်တၢ်မ့ၢ်အိၣ်ဒ်အံၤန့ၣ် နတၢ်နီၤဖးဒ်အံၤမ့ၢ်တအိၣ်ဘၣ်န့ၣ် နကဲပှၤလၢအစးဂ့ၤသပှၢ်တၢၢ်လီၤ. တဆိကမိၣ်လၢ ကျိၣ်လၢစ့လၢတၢ်လၢထီၣ်တၢ်ပှဲၤထီၣ်လၢတၢ်ပျီပူၤဘၣ်. ပှၤညီဘၣ်နီၢ်နီၢ်န့ၣ် အတၢ်အိၣ်တၢ်စၢၤန့ၣ် တမ့ၢ်ထဲအစးဂ့ၤဘၣ်, စူၢ်အၢစးအၢစတး, ကလံယၤမလယၤ စကဲစဝါတဂ့ၤဒီး နပှၤဖှီၣ်ပှၤညၣ်ပှၤတအိၣ်တၢ်စၢၤပှၤ အဂၤလီၤနးလီၤကျံဘၣ်ဘျီန့ၣ် အတိတၢ်မုာ်အတၢ်စကဲဂ့ၤစဝါဘၣ်ဒံးခီ အန့ၣ်ဒီး မ့ၢ်ယတနဲၣ်ယၤဘၣ်ဂၤတၢ်အိၣ်တၢ်စၢၤလၢအစူၢ်ဂ့ၤစးဂ့ၤအိၣ်, ပှၤညီလၢဘၣ်နီၢ်နီၢ်န့ၣ် ဖှီၣ်စံညၣ်စ့တအိၣ်တဆၢ အဂၤလီၤကီလီၤခဲန့ၣ် စးတဂ့ၤဘၣ်အိၣ်ဒီးက့ၤ, တမ့ၢ်အိၣ်ဖဲအိၣ်လၢတၢ်ဃးတုၤဃးလီၤအိၣ်ဒီးက့ၤ အိၣ်ကိးမံၤကိးကၠးမ့ၢ်နီၤ, အန့ၣ်န့ၣ် ပကဘၣ်မၤဒ်သိးသိးနီၤ တအဲၣ်ဒိၣ်အဲၣ်ဆံး ပှၤနီတဂၤဘၣ်န့ၣ် နွံကၠးတကၠး, ဃိးကၠးန့ၣ်တဲဒၣ် ဃိးကၠးန့ၣ် ပကဘၣ်အိၣ်ဒီး အဂၤတၢ် တဘၣ်လၢ တဲလီၤပကဃၢၤ အကမၤအသးဒ်န့ၣ်ဒ်န့ၣ် ပှၤကညီတၢ်တဲတၢ်ကမီၤကါနီၤ တကလဲၤတန့ၢ်အီၤ, ပှၤနမ့ၢ်စးဂ့ၤန့ၣ် ခီပညီ မ့ၢ်တဲလၢယိၤတဲတၢ်တဲတဲဒၣ်လၢ ตัดสินคนอื่น န့ၣ် ခီပညီ ပှၤဂၤန့ၣ် အမၤအသးဒ်န့ၣ်ဒ်န့ၣ် ပှၤန့ၣ် ဘၣ်ဘျီန့ၣ် ပတသ့ၣ်ညါက့ၤဘၣ်မး, ပတဲပှၤဂၤဃၢၤန့ၣ် အတၢ်မၤသးဒ်န့ၣ်န့ၣ် ဘၣ်ဘၣ်န့ၣ် တဒ်သိးပတၢ်ဆိကမိၣ်ဘၣ်အိၣ်က့ၤ, ပမ့ၢ်တသ့ၣ်ညါခီဖျိ ပနၢ်ပၢၢ်ဒ်န့ၣ် တဘၣ်တၢ်စံးပကဃၢၤဒံးဘၣ်, မ်ညီကွၢ်လၢပကစၢ်စး မ့ၢ်တၢ်သ့ၣ်ညါလဲၣ်, တၢ်အၢၣ်လီၤပျံၤလီၤတၢ်မံၤဂ့ၤကၢ်ဂ့ၤလဲၣ်, အၢလီၤလၢပကစၢ်အံၤ, တမ့ၢ်ဒီး အၢၣ်လီၤတၢ်မံၤကၢ်အၢ ပကဃၢၤတၢ် ဆိကမိၣ်လၢပကဃၢၤန့ၣ် တၢ်ဆိကမိၣ်ဒ်အံၤလီၤ, ဆိကမိၣ်ကၢ်ခီစါအံၤလီၤ, ပကဃၢၤန့ၣ် ကမၤသးကၢ်ခီစါအံၤလီၤ, တမ့ၢ်ဘၣ်. ကိးလၢဂၤန့ၣ် တဂၤဂၤန့ၣ် တၢ်ဆူမံတၢ်ဆိကမိၣ် တၢ်ဟူးတၢ်ဂဲၤ တၢ်သူၣ်ဘၣ်သးဘၣ်န့ၣ် တလီၤဂာ်လီၤသးဘၣ်. တဘၣ်မၢလၢပကဃၢၤ ဒ်သိးပှၤကီၢ်စၢ် မဆိကမိၣ်ပကဃၢၤကိးဂၤန့ၣ်ဒီး မၢလၢအဘၣ်သးဒ်သိး စါအံၤ ဘၣ်သးဒ်ပှၤအံၤ ယကစၢ်အံၤကိးဂၤတမ့ၢ်ဘၣ်. အန့ၣ်တၢ်ဒ်န့ၣ်တအိၣ်ဘၣ်. နမ့ၢ်ကဲပှၤလၢသူၣ်ဂ့ၤသးဂ့ၤန့ၣ် တဘၣ်တၢ်စံးပကဃၢၤဘၣ်. အန့ၣ်ဘၣ်ဃးလၢတၢ်ကျဲပူၤ ဘၣ်ဃးလၢပကဲပှၤလၢအသူၣ်ဂ့ၤသးဂ့ၤ ခဲလၢာ်ခဲဆ့ဝဲဒၣ်ဃီမံၤဃီကၢ် ဒီးအဝဲခဲအံၤန့ၣ် ခီပညီ ပကမၤဒိၣ်ထီၣ် မၤထီထီၣ် မၤလဲၢ်ထီၣ် မၤဂ့ၤထီၣ် မၤလၢထီၣ်ပှဲၤထီၣ်လၢပတၢ် ပသူမးပအဂၤပသူၣ်ဂ့ၤသးဂ့ၤအိၣ်လံမး ပကမၤဒ်လဲၣ်ကလး ကဂ့ၤထီၣ်ဆူညါပၤ ဂ့ၤထီၣ်ဆူညါပၤတံၢ်တံၢ် မ့ၢ်တဲလၢယိၤတဲကၠီၣ်တဲ การพัฒนาคุณภาพ พัฒนาคุณสมบัติ พัฒนาคุณสมบัติความเป็นคนดี ပพัฒนาဒ်လဲၣ် ပคุณสมบัติအိၣ်လံမး ပကဲပှၤလၢအဂ့ၤလံ နဝမုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလၢ်လၢတၢ်သူၣ်ဂ့ၤသးဂ့ၤအိၣ်လံန့ၣ် ပတမၢလၢအလီၤစၢ်က့ၤဘၣ်, မၢလၢအလီၤဘျါက့ၤဘၣ်, မၢလၢအအိၣ်ဆူထးပာ် အိၣ်ဂ့ၤတဂ့ၤဝဲဒၣ် ဆူညါခီညါခီန့ၣ် အန့ၣ်ခီပညီ ထံၣ်ပကဃၢၤ အကအိၣ်ဒၣ်ဝဲအဘျုးအကျးကၠီ အတၢတမံၤန့ၣ်တဲဒၣ် အဂၤ ခီပညီထံၣ်ပကဃၢၤ သးကညီၤပကဃၢၤ တိစၢၤပကဃၢၤ เห็นอกเห็นใจผู้อื่น န့ၣ် ထံၣ်ပကဃၢၤအတၢ် အဂၤ လီၤနၢ်လီၤကျံဒီးအိၣ်ဒီးတၢ်တိစၢၤမၤစၢၤ အန့ၣ်တၢ်သူၣ်ကညီၤသးကညီၤတိစၢၤမၤစၢၤနီၤ ခံကၠးတကၠးန့ၣ် တဘၣ်ဆိကမိၣ်လၢတၢ်ကိးမံၤကိးကၠးန့ၣ် အကလၢထီၣ်ပှဲၤထီၣ်အိၣ်ဒီးပှၤကိးကၠးဘၣ်. ဘၣ်ဘျီတၢ်လၢထီၣ်ပှဲၤထီၣ်န့ၣ် တလၢထီၣ်ပှဲၤထီၣ် ကိးမံၤကိးကၠးဘၣ်. ဘၣ်ညီဘၣ်မံၤဘၣ်ကၠးဒီးလၢထီၣ်ပှဲၤထီၣ်, ဘၣ်မံၤဘၣ်ကၠးဒီးလၢထီၣ်ပှဲၤထီၣ်တကူတကျီ, တဘၣ်ဆိကမိၣ် နမ့ၢ်သူၣ်ဂ့ၤသးဂ့ၤသပှၢ်တၢၢ်န့ၣ် တဆိကမိၣ်ပှၤကဃၢၤဂ့ၤဂ့ၤ, ပှဲၤဒၣ်အံၤဂ့ၤဂ့ၤနီၤ, တၢ်ကိးမံၤကိးကၠးန့ၣ် တလၢထီၣ်ပှဲၤထီၣ်ကိးကၠးဘၣ်. ဘၣ်လၢဖးမုၢ်ဖးဖီတကူတကျီ, နီၢ်ကွၢ်လၢအကန့ၢ်ဒၣ်ဝဲ, ဆိကမိၣ်ပှၤတဂၤန့ၣ် ကဂ့ၤဒီးကဂ့ၤညီကိးမံၤကိးကၠး 100% နီၤ တကစၢ်ထါထါ တမ့ၢ်က့ဘၣ်. ပှဲၤဒၣ်အံၤဘၣ်ဘျီတၢ် ဖံးတၢ်မၤတၢ်ကိးမံၤကိးကၠး တၢ်ပီးတၢ်တဲ တမံၤဂ့ၤကၠးဂ့ၤန့ၣ် တမ့ၢ်ကဂ့ၤညီလၢထီၣ်ပှဲၤထီၣ်ညီ တကစၢ်ထါထါ ကိးမံၤကိးကၠးက့ဘၣ် အန့ၣ်နီၤ. သၢကၠးတကၠးန့ၣ် အိၣ်ဒီးတၢ်နီၢ်ကီၢ် အိၣ်ဒီးတၢ်တီၢ်ခဲအံၤ အန့ၣ်နဘၣ်မၤ အိၣ်ဒီးတၢ်တီၢ်ခဲအံၤ အိၣ်ဒီး เขาว่าอยู่กับปัจจุบัน အိၣ်ဒီးปัจจุบันတၢ်တီၢ်ခဲအံၤ တအိၣ်ဒီးတၢ်လၢအပူၤကွံာ် တအိၣ်ဒီးတၢ်လၢတဟဲတတုၤဒံးဘၣ်, အိၣ်ဒီးတၢ်တီၢ်ခဲအံၤ တၢ်ဟူးတၢ်ဂဲၤ တၢ်ဖံးတၢ်မၤ အိၣ်ဒီးတၢ်တီၢ်ခဲအံၤ တီၢ်ခဲအံၤ ปัจจุบัน ဒီးဂ့ၤကတၢၢ်ထူၣ် ဒီးတၢ်တီၢ်ခဲအံၤ တၢ်တနံၤညါအံၤ တၢ်တဘျီညါအံၤ လွံၢ်ကၠးတကၠးန့ၣ် ဘၣ်ကနၣ်, ကနၣ်ပကဃၢၤတဲတၢ် ကနၣ်ပကဃၢၤတၢ်ဆိမိၣ်ဆိကမိၣ်, အန့ၣ်န့ၣ် တၢ် နမ့ၢ်ကဲပှၤလၢအသူၣ်ဂ့ၤသးပှ့ၤန့ၣ် တမ့ၢ်ဒီး မၢဒီးပကဃၢၤကနၣ်နၤ, နဘၣ်ကနၣ်ပကဃၢၤနီၤက့, ပကဃၢၤအတၢ်ဆိမိၣ်ဆိကမိၣ်ဒ်လဲၣ်, ပကဃၢၤအတၢ် ပီးတၢ်တဲဒ်လဲၣ်, တၢ်သူၣ်ဘၣ်သးဘၣ်ဒ်လဲၣ်, အဲၣ်ဒိးတၢ်လဲၤကၢ်လီၤ, တအဲၣ်ဒိးတၢ်ဘၣ်လဲၤကၢ်လီၤ, အန့ၣ်ကနၣ်ပကဃၢၤ ယဲၢ်ကၠးတကၠးဒီးန့ၣ် မၤတၢ်မုၢ်လၢ်ကွၢ်စိလၢအဂ့ၤ, มองโลกในแง่ดี တၢ်ကိးမံၤကိးကၠးန့ၣ် ဆိကမိၣ်လၢအဂ့ၤဖုးခီဆၢ, ဆိကမိၣ်လၢအဂ့ၤပာ်ခီဆၢ, မၢလၢပသူၣ်ဂ့ၤသးဂ့ၤအိၣ်, တမ့ၢ်တမံၤဒီးကွၢ်ပှၤဒီး ထဲတၢ်အၢတၢ်သီခဲလၢာ်လီၤ. ကွၢ်လၢလၢထါဒီး တၢ်အၢ ကွၢ်ထီၣ်ဆူထါပၢ်ဒီးတၢ်အၢတၢ်သီတဲ, တၢ်ဟူးတၢ်ဂဲၤ ပှၤလၢကဃၢၤန့ၣ် ကဲပှၤအၢပှၤသီခဲလၢာ်တမ့ၢ်က့ဘၣ်. ပှၤတဂၤတဂၤန့ၣ် အတၢ်ဂ့ၤအိၣ် တၢ်အၢအိၣ်ဒီး တၢ်ကိးဝ့ၢ်ပှဲၤဒၣ်တဂၤတဂၤ ဒီးကိးလၢဂၤဖးလီၤ. တၢ်ပဂ့ၤ 100% တကစၢ်ထါန့ၣ်တအိၣ်နီတဂၤ, အိၣ်ဒိၣ်ဒိၣ်ဆံးဆံးနီၤ ဘၣ်ဘျီ အဂၤ ပတဲတၢ်သ့ ပမၤတၢ်တသ့, ဘၣ်ဘျီမၤတၢ်သ့ ပတဲတသ့, ဘၣ်ဘျီပဆိကမိၣ်တၢ်ပၢထီၣ် ပမၤတလၢထီၣ်ပှဲၤထီၣ်, အန့ၣ်တၢ်ကိးမံၤကိးကၠးန့ၣ် အိၣ်ဒီးပှၤကိးဂၤလၢအဂ့ၤနီၤအၢနီၤ, မ်ကၠးလၢမၤလၢအဂ့ၤအါကတၢၢ်ထူၣ် တၢ်အၢတၢ်သီဘၣ်ဘျီ ပမၤ ပတနီၣ်ဘၣ်ပသးဘၣ်အိၣ်က့, ပတသ့ၣ်ညါပတခီဖျိတၢ်ကိးမံၤကိးကၠး လၢထီၣ်ပှဲၤထီၣ် တၢ်စံၣ်စိၤစံၣ်ညါန့ၣ် ဒ်န့ၣ်က့, တမ့ၢ်ကိးလၢဂၤကသ့ၣ်ညါတၢ်လၢထီၣ်ပှဲၤထီၣ် ပှၤလၢအမၤလိတၢ်ဖျိဒိၣ်ဖျိထီ တုၤလၢအကတၢၢ်တုၤန့ၣ် လၢ ด็อกเตอร์ ปริญญา ด็อกเตอร์ ปริญญาโท ปริญญาเอก အကသ့ၣ်ညါတၢ်ခဲလၢာ်ခဲဆ့တအိၣ်ထီၣ်ဒီးက့ဘၣ်. တမ့ၢ်လၢ ပှၤလၢတမၤလိတၢ်နီတမံၤ အတၢ်စံၣ်ညီၣ်တအိၣ်နီတမံၤ တမ့ၢ်ဒီးကဲကဲဘၣ် စံၣ်ညီၣ်အိၣ် ဂၤကျိၤဂၤကျိၤဂၤမံၤဂၤကၢ်န့ၣ် ကညီ ပဘၣ်ကွၢ်တၢ်လၢအဂ့ၤနီၤ မ့ၢ်လၢကွၢ်ကၠိတၢ်လၢအဂ့ၤဂ့ၤ ပှၤခီန့ၣ်ဂ့ၤနီၤ ဃုကၢ်တကၢ်န့ၣ် တၢ်တိၤဒိၣ်တိၤကၠိ အန့ၣ်ပှၤလၢအဆိၣ်ဂ့ၤစၢ်ဂ့ၤန့ၣ် တိၤဒိၣ်တိၤကၠိပှၤကိးဂၤ, တိၤဒိၣ်တိၤကၠိပှၤလၢအဂ့ၤ, ခီပညီတၢ်တူၢ်လိာ်ခီဆၢ, တူၢ်လိာ်ခီဆၢပှၤကိးဂၤ, အဆိၣ်ဂ့ၤစၢ်ဂ့ၤန့ၣ် အိၣ်ဒီးတၢ်ပိာ်တၢ်တဲတၢ်တဲစ့ၢ်ကီးတဲစ့ၢ်ကီး တူၢ်လိာ်ခီဆၢမဲာ်နံၤမဲာ်အ့ အိၣ်ဝဲဒၣ်န့ၣ် ကဲပှၤလၢအဂ့ၤ ဒီးဒိၣ်ထီၣ်ဆီထီၣ်ဂ့ၤဝဲဒၣ်. အနွံကၢ်တကၢ်န့ၣ် တၢ်အံးဆွဲကွၢ်ဆွဲလီၤကစၢ်လၢအဂ့ၤ, ပကမၤဒ်လဲၣ်ကၢ်လီၤ. မ့ၢ်လၢပတၢ် ပှၤလၢအဆိၣ်ဂ့ၤစၢ်ဂ့ၤန့ၣ် ခီပညီ အဂၤအဂံၢ်ဘါဂ့ၤက့ၤနီၤ, ခီပညီလၢတၢ် အဂၤ အံးဆွဲကွၢ်ဆွဲလီၤပကစၢ်အဂံၢ်အဘါ လၢတၢ်ဟူးတၢ်ဂဲၤတၢ်အိၣ်တၢ်ဆိး လၢအဘၣ်လၢအကြၢး လၢအကြၢးလၢတၢ်ဘၣ် ခီပညီလၢတၢ်အီၣ်တၢ်အီဂ့ၤဂ့ၤ တၢ်ပိာ်တၢ်တဲဂ့ၤဂ့ၤ မၤဒ်လဲၣ်ကၢ်လီၤလၢ အကြၢးဘၣ်တၢ်ဘၣ်လၢအဂ့ၤလၢအိၣ်မုာ်အိၣ်ခုၣ် ပအိၣ်မုာ်အိၣ်ခုၣ် အိၣ်စ့အိၣ်ထၢဝဲဒၣ်န့ၣ်န့ၣ် နွံကၢ်တကၢ် ဃိးကၢ်တကၢ်န့ၣ် စံၣ်ညါပှၤဘျုး ပှၤလၢအဆိၣ်ဂ့ၤစၢ်ဂ့ၤန့ၣ် အိၣ်န့ၣ် ကဘၣ်စံၣ်ညါပှၤဘျုးလီၤ. ပှၤလၢတစံၣ်ညါပှၤဘျုးန့ၣ် ကဲပှၤဂ့ၤတသ့ဒံးဘၣ်. ကဲပှၤလၢအဆိၣ်ဂ့ၤစၢ်ဂ့ၤ ဆိၣ်ကဖှဲးစၢ်ကဖှီတဂ့ၤတသ့ဒံးဘၣ်. ပှၤလၢအဆိၣ်ဂ့ၤစၢ်ဂ့ၤန့ၣ်ဒီးစံၣ်ညါပှၤဘျုး အခီပညီအိၣ်ဝဲဒၣ်ဒီးတၢ် ယူးယီၣ်ဖးကဲ စံၣ်ညါပှၤကဃၢၤအဘျုး စံၣ်ညါ တၢ်ခိၣ်တၢ်ဃၢၤအဘျုးကိးကၢ်နီၤ ထံနၢ်ခွါခံ ထံဒိၣ် ထံဖိစ့ၣ်ဖိဝၣ်ဖိ တၢ်ကိးမံၤကိးကၢ်န့ၣ် တၢ်ဖိဃံဖိဃၣ် တုၤလၢ တၢ်ကိးမံၤကိးကၢ်န့ၣ် စံၣ်ညါအဘျုး တမၤဂိၢ်မၤဂီၤမၤအၢမၤသီ လီၤဆီဒၣ်ပကဲပှၤကူပှၤကညီဒ်သိးသိး မ့ၢ်ပၢ်မံပၢ်ပှၢ်သရၣ်သမါကူဘါကၢ် ကိးမံၤကိးကၢ်လၢ အဘျုးအိၣ်ဒီးတၢ်ဒီဂီၢ်န့ၣ် စံၣ်ညါ စံၣ်ညါ အန့ၣ်တသးပ့ၤနီၣ်ပှၤဘျုးဘၣ် အန့ၣ်ကဲပှၤဂ့ၤ ဒီးတဂၤ ပဘၣ်လီၤစုလီၤခီၣ် လီၤစုလီၤခီၣ်ဒ်လဲၣ်ကၢ်လီၤ ပကဘၣ်စၢၤတၢ်အခီၣ်ထံးလၢပကစၢ်အံၤ ဂဲၤကတၢၢ်တုၤလၢတဆိကတၢၢ်လၢအဲၣ်တၢ်ကွံတၢ် အဲၣ်တၢ်ဖိအဲၣ်တၢ်ဖိဃၣ်နီၤ မဲာ်နံၤမဲာ်အ့ စူၢ်တၢ်စူၢ်တၢ်ဖျး ဟ့ၣ်လီၤပကဃၢၤတၢ် တိစၢၤမၤစၢၤတၢ်နီၤ ဒိၣ်တၢ်ဆံးအီၣ်ပံာ်တၢ်ဒိၣ်အီၣ်နီၤ နံၤဃိနံၤဃဲတဲနံၤကီၢ်ကး ကိးမုၢ်ဆ့ၣ်ဂီၤဟါ အဃိဒီး အဂၤစးအိၣ်ပကဃၢၤ စးအိၣ်ပကဃၢၤခီပညီ စံၣ်ညါပကဃၢၤတၢ်ဟူးတၢ်ဂဲၤ စံၣ်ညါပကဃၢၤတၢ်ကီတၢ်ခဲ တဲစကံၢ်တဲစကီ ထုကၠူနဲၣ်ကျဲပကဃၢၤန့ၣ် ပကဲပှၤလၢအသးဂ့ၤအီၤ အနၢ်တိတၢ်လၢအမုာ် တိတၢ်လၢအဖီ တိတၢ်လၢအကဲဘျုးကဲဖှိၣ် တအိၣ်ဖဲအိၣ်တလးတအ့ၣ်ဂံၢ်အထုတဘၣ် အန့ၣ်နၢ်ဟူထံၣ်ညါ တၢ်တိစၢၤမၤစၢၤလဲၣ်တီလဲၣ်ဒီး တိစၢၤမၤစၢၤထီဘိန့ၣ် အန့ၣ်ကဲပှၤလၢအသးဂ့ၤသးဂ့ၤလံ မၤတၢ်ဂ့ၤန့ၣ် တစးလီၤလၢကန့ၢ်ဘၣ်ဂ့ၤဒ်န့ၣ် ပှဲၤန့ၣ်ပှဲၤန့ၣ်နီၢ်ကၢ်ဘၣ်နီၤ ဟီၣ်ဃီဒီးဆီကလဲၤဆူၣ် ဆီကလဲၤသး လဲၤဒီးတၢ်ဟူးတၢ်ဂဲၤလၢအဘၣ် ဆီကလဲၤလၢအကြၢးဘၣ်တၢ်ဘၣ် တၢ်လၢကဃၢၤလၢခံလၢပျၢၤတၢ်မၤအသးဒ်န့ၣ်တကး တၢ်ဒိၣ်ထီၣ်ထီထီၣ်တီၢ်ခဲမၤသးဒီး ဆီကလဲၤ ဆီကလဲၤလၢအကြၢးလၢအဘၣ်အီၤ တမ့ၢ်ဆီကလဲၤသးကိးကၢ်လၢ ကွၢ်လၢကစၢ်ဆိကမိၣ်တမ့ၢ် ဆိကမိၣ်တုၤလၢ အလီၤတံၢ်လီၤဆဲး အိၣ်ဒီးအခီၣ်ထံးခီၣ်လိၤ အဂ့ၢ်အကျိၤလၢဘၣ်ဘျီဒီး ဆီကလဲၤ မၤစံၣ်ကၠိပာ်ဒ့ အန့ၣ်ဘၣ်ဃးလၢပှၤလၢအဂ့ၤ မ့မ့ၢ်လၢတၢ်နကဲပှၤလၢအဆိၣ်ဂ့ၤသးဂ့ၤန့ၣ် တၢ်လၢကလီၤအုးလီၤစှၤ လၢပသးဂ့ၤနီၢ်ကဆီ ဒ်သိးတဲနၤတၢ်ဒိၣ်ဒ်သိးလၢမူခိၣ်လၢအတိခိၣ်တုၣ်န့ၣ် ပှၤလၢအသးဂ့ၤနီၢ်ကဆီန့ၣ်ဘၣ်ဘျီ နကစၢ်လီၤနးလီၤကျံၤအိၣ်ကဲ ပကီၢ်လၢလၢနကဲပှၤလၢသးဂ့ၤဝံၤ တပလီၢ်ပဒီသးဘၣ်န့ၣ် နကန့ၢ်ဘၣ်တၢ်လီၤအုးလီၤစှၤန့ၣ် အိၣ်ဝဲဘျုးလၢ်ကၠီကၠီ တၢ်တမံၤန့ၣ် ဘၣ်ဘျီနတၢ်အိၣ်တၢ်ဆိးန့ၣ်လီၤနး ကဲပှၤလၢအဂ့ၤလံ ပှၤလၢအဆိၣ်ဂ့ၤသးဂ့ၤလံ တၢ်အိၣ်တၢ်ဆိးလီၤနးလီၤကျံၤ အိၣ်ဒီးက့ၤဘၣ်ဘျီပလၢပတိစၢၤပှၤလၢ ပတန့ၢ်ကွၢ်ဘၣ် န့ၣ်ကွၢ်ထံကွၢ်ဆးဘၣ် ပန့ၢ်ဆိမိၣ်ဆိကမိၣ်ဘၣ် သးဂ့ၤနီၢ်ကဆီဝံၤဒီး အိၣ်နးအိၣ်ကျံၤဂ့ၤ အန့ၣ် ကခုထီၣ်ဝဲဒၣ်ကမံၤတကး ခံကးတကးန့ၣ် ဘၣ်ဘျီပမၤတၢ်ဖံးတၢ်မၤဂ့ၤမ့ၢ်န့ၣ် တမ့ၢ်ပကစၢ်တၢ်ဘၣ် မ့ၢ်ကဲတၢ်လီၤဘှံးလီၤတီၤကန့ၣ်လီၤနီၤ လီၤဘှံးလီၤတီၤ နသးဂ့ၤနီၢ်ဆီန့ၣ်ဘၣ်ဘျီ အတဘၣ်ဃးပှၤဘၣ်မၤ ကဲတၢ်ဂ့ၤတၢ် သးဂ့ၤနီၢ်ဆီန့ၣ် အခီပညီ တဘၣ်ဃးတၢ်နီတမံၤဘၣ် တဘၣ်ဃးဒီးတၢ်အိၣ်တၢ်ဆိး တဘၣ်ဃးဒီးတၢ်ဖံးတၢ်မၤလၢပကစၢ်ဘၣ် မ့ၢ်ကပှဲၤပဘၣ်မၤန့ၣ် အန့ၣ်ပသးဂ့ၤမး စးက့ၤဒီး တၢ်တိစၢၤမၤစၢၤမ့ၢ်ကလီၤ ကဲထီၣ်တၢ်လီၤဘှံးလီၤတီၤဒီးတမံၤဒီးက့ၤ ဆၢကၢ်ဒဲးကၢ်န့ၣ် ဘၣ်ဘျီ ကဲတၢ်ပလံၤသးဖုတခါဝဲ ဆၢအုပကဃၢန့ၣ် တဘၣ်သးဒ်န့ၣ်ဘၣ် တဘၣ်သးဒ်န့ၣ် တမၤသးန့ၣ် အန့ၣ်ကဲခီစံးအီၤလၢနစးက့ၤနီၢ်ဆီ ဘၣ်ဘျီနကဲထီၣ်က့ၤနတၢ်ဆိကမိၣ် မၤတၢ်တိစၢၤမၤ မၤတၢ်မံၤက့ၤကၢ်က့ၤန့ၣ် ပကဃၢန့ၣ် အကဘၣ်သးကီကၢ်န့ၣ် တအိၣ်က့ၤဘၣ် ဘၣ်ဘျီန့ၣ် ဘၣ်ဘျီပမၤပဆိကမိၣ်တၢ်မၤတၢ်ဂ့ၤ မၤတၢ်ဘၣ် ဒီးပကဃၢဆိကမိၣ်ဝဲတဘၣ်ဘၣ် အိၣ်ဒီးက့ၤန့ၣ် အန့ၣ်တၢ်ကိးမံၤကိးကၢ်န့ၣ် အန့ၣ်ပဘၣ်အကဲတၢ် တမ့ၢ်လၢကလီၤအုးလီၤစှၤဒံးဘၣ် အကဲခီစံးအီၤလၢ တပီၢ်ဂ့ၤနီၢ်က့ၤဘၣ်လၢအခုၣ်ထီၣ်လၢပစးဂ့ၤနီၢ်ကဆီ ပမ့ၢ်တပလီၢ်ပဒီသးန့ၣ် အကမၤသးဒ်န့ၣ် ပမ့ၢ်တနၢ်တပၢၢ်ဘၣ်နီၤ ဆၢကၢ်ဒဲးကၢ်န့ၣ် လွံၢ်ကၢ်ဒဲးကၢ်ဒီးန့ၣ် အဘၣ်ဘျီန့ၣ် ပဆိကမိၣ်ထဲပကဃၢအဂီၢ်န့ၣ် အကဲထီၣ်ဒီးတၢ်ခိၣ်နူာ်ဆါခိၣ်ပျ့ဆါ တမံၤလၢ အခီစံးအီၤလၢပကစၢ်န့ၣ် ပဆိကမိၣ်တၢ် ပမၤဒ်လဲၣ်ကလဲၣ် လၢကတိစၢၤမၤစၢၤပကဃၢဒ်န့ၣ် ဘၣ်ဘျီတၢ်မၤတိစၢၤမၤစၢၤပရၢနီၢ်ဆီက့ၤဒီး မံမနၤခီဒီးမံတပီၢ်န့ၣ် အဆိကမိၣ် ပကလဲၤတိစၢၤပကဃၢန့ၣ်ဒ်လဲၣ်ကလဲၣ် ပကမၤဘၣ်အတၢ်ခါန့ၣ်ဒ်လဲၣ်ကလဲၣ် လၢကဂ့ၤကကဲထီၣ်န့ၣ် အကဲထီၣ်တၢ် ဆိကမိၣ် ဆိကမိၣ်ရၢ လၢမ့ၢ်လၢ ပဃုကျဲဃုပူၤလၢကတိစၢၤပကဃၢ အန့ၣ် ထဲဒ်လၢပကဘၣ်အိၣ်မုာ်အိၣ်ခုၣ် မံမုာ်မံခုၣ်ဒီး တမံမုာ်ခုၣ်မံဂၤဆိကမိၣ်တၢ်လၢပကတိစၢၤပကဃၢန့ၣ် အန့ၣ်ကဲတၢ်လၢ အတပီၢ်ဂ့ၤလၢပကစၢ်အဂီၢ်ဒီးမံဒီးက့ၤ လွံၢ်ကၢ်ဒဲးကၢ် ယဲၢ်ကၢ်ဒဲးကၢ်န့ၣ် ဘၣ်ဘျီန့ၣ် တၢ်နီၢ်စူၢ်နာ်စၢ်အိၣ်ဒီးပှၤက့ၤ မၤဒ်လဲၣ်ကလဲၣ် မၤတသ့ လဲၤလၢအံၤပာ်လဲၤတသ့ လဲၤအံၤပာ်လဲၤသ့ အိၣ်ဂ့ၤတၢ်ဖးဖီ အိၣ်ဒီးတၢ်ဖးဖီန့ၣ် နလၢက့ၤ နကဲပှၤလၢအစးဂ့ၤနီၢ်ဆီန့ၣ် ဘၣ်ဘျီ ကတဲစူၢ်လီၤစူၢ်လီၤတနုာ်လၢ ဘှီထီၣ်ဒီးဘှီထီၣ်တသ့လၢကန့ၣ်န့ၣ် ဘၣ်ဘျီန့ၣ် နကဲပှၤလၢအစးဂ့ၤနီၢ်ဆီန့ၣ် ဘၣ်ဘျီနတိၢ်နီၣ်တၢ် စထနကၤဒ်န့ၣ်အိၣ်ဒီးက့ၤ စူၢ်တနုာ်လၢ ဘှီထီၣ်တထီၣ်လၢ အိၣ်တဘၢၣ်စၢၤန့ၣ် မၤဒ်လဲၣ်ကလဲၣ် အံၤပှၤလၢန့ၣ် တဲအံၤပာ်မၤဒ်လဲၣ် မၤဒ်လဲၣ် အန့ၣ်စးကလ့ကဝီၤစးဒ့မုၢ်ဒ့ဒီဒီးက့ၤ အန့ၣ်တမံၤဒီးက့ၤ ဘၣ်ဘျီ ဃုကၢ်ဒဲးကၢ်န့ၣ် ဘၣ်ဘျီလၢတၢ် ကဲပှၤလၢအစးဂ့ၤနီၢ်ဆီန့ၣ် ဘၣ်ဘျီ ပစးပနီၣ်လီၤပကစၢ် တိစၢၤမၤစၢၤရၢနီၢ်ဆီ အၢ ဘျီစးပနီၣ်ပကစၢ်တဘၣ်မၤတၢ်န့ၣ်မံၤမၤကၢ် အန့ၣ်ခါတဝံၤဒံး အံၤခါတဝံၤဒံး ဘၣ်ယိၣ်ဒ်ပကဃၢအဂီၢ် လၢပကစၢ်ဘၣ် ဘၣ်မၤဒံးတၢ်ခုထီၣ်ခုလီၤ ဘျုးလၢမံၤဘျုးလၢကၢ်ဒံး အန့ၣ်အကဲတၢ်လီၤအုးလီၤစှၤလၢ တမ့ၢ်အလီၤအုးလီၤစှၤရၢလဲၣ်က့ၤဘၣ် ကဲခီစံးအကန့ၣ်ဃီလီၤလီၤ လၢအတပီၢ် အဂၤလၢထီၣ်ပှဲၤထီၣ်လၢပ ကဲပှၤလၢအစးဂ့ၤ ရၢနီၢ်ကဆီန့ၣ် မ့ၢ်ညါ ပကမ့ၢ်ကဲပှၤလၢစးဂ့ၤလၢအိၣ်စးတိၢ်ထံအိၣ်န့ၣ် နဆိကမိၣ်တကဲတၢ်လၢ အဂၤ လၢလီၤစှၤရၢက့ၤဘၣ် အန့ၣ် ဃုကၢ်ဒဲးကၢ် နွံကၢ်ဒဲးကၢ်န့ၣ် အကဲပှၤလၢ ပကဃၢကွၢ်ပှၤ အက လၢတဘၣ်ဘၣ်ကအိၣ်နီၤ နစးဂ့ၤနီၢ်ဆီန့ၣ်နီၤ နမၤတၢ်ကိးမံၤကိးကၢ်န့ၣ် ဘၣ်ပကဃၢန့ၣ် မ့ၢ်တဲလၢစိၤကတၢၢ် အကမၣ်စးဝဲန့ၣ် ကအိၣ်နီၤ အစးခဲပှၤခွါ အကအိၣ်ထီၣ် ပှၤဂီၢ်အမၢလၢ နမ့ၢ်နၢ်ဟူ ပမ့ၢ်တဲက့ၤနၤတၢ်န့ၣ် အန့ၣ် နမ့ၢ် အဂၤ တခီဖျိတၢ်ဘၣ် နမ့ၢ်တပျိတၢ်ဘၣ် နမ့ၢ်ပြၤက့ၤတၢ်ဘၣ်န့ၣ် နစးဟးဂီၤက့ၤ နစးဂံၢ်ဘါလီၤကၢ် ပမၤတၢ်အဂ့ၤ မၤတၢ်မုာ်ဒၣ် ပကတဲပှၤဒ်န့ၣ် မ့ၢ်ပတၢ်တဲပှၤန့ၣ်အိၣ် နမၤပှၤတၢ်အဂ့ၤဒီးပတဲနၤအိၣ် နမၤတၢ်အၢဒီးပှၤပကြၢးနၤအိၣ် မၤတၢ်တၢ်အၢ ပပကြၢးပှၤအိၣ်ဒ်န့ၣ် မၤတၢ်ဂ့ၤန့ၣ် ပှၤကဃၢဒုၣ်ဒွဲၣ်ပှၤအိၣ် အန့ၣ်တၢ်အိၣ်ကိးမံၤ မ့မ့ၢ်နပၢၢ်လၢလိၣ်ကထါန့ၣ် တၢ်ဂၤတၢ်ခးတအိၣ်ဘၣ်နီၤ ပှၤကညီဘၣ်ဘျီန့ၣ် တၢ်တိၢ်နီၣ်အိၣ်ဝဲဒၣ် ပဘၣ်နၢ်ပၢၢ်ခီဖျိ အဂီၢ်ဃီကၢ်ဒဲးကၢ်န့ၣ် အဂၤဘၣ်ဘျီ တၢ်အကဲဘျုးကဲဖှိၣ် မၤတၢ်မံၤဂ့ၤ အဘျုးဖှိၣ်မ့ၢ်လၢာ်ဘျီန့ၣ် အကဲတၢ်ဂ့ၤတၢ် ဆၢမုၢ်ဆိကမိၣ်ဒီး ကဲတၢ်ဂ့ၤတၢ်ဆိကမိၣ် ပမၤတၢ်တမီၢ်အံၤညါန့ၣ် ဒီးတန့ၢ်ဘျုး ဘၣ်ဘျီမၤတၢ်အိၣ်မးနီၤ မၤမၤမၤ လီၤဘှံးလီၤတီၤခုၣ်တကလီၤ အကတၢၢ်ဒီးတန့ၢ်ဘၣ်ဘျုးအဖှိၣ် တန့ၢ်ဒီးပှၤမ့ၢ်တစံးဒီးပကြၢးပှၤဘၣ် အကဲတၢ်စးဟးဂီၤတမံၤ လၢဂီၤစးဂံၢ်အဘါကန့ၣ်နီၤ လၢဂီၤစးဂံၢ်အဘါ အိၣ်ဒီးက့ၤ အန့ၣ်ပမ့ၢ်တမနၢ်မၤနၢ်ပၢၢ် အန့ၣ်တၢ်လၢပကဲပှၤလၢစူၢ်ဂ့ၤစးဂ့ၤ ပှၤလၢအစးဂ့ၤနီၤ ကဲပှၤလၢအစးဂ့ၤန့ၣ်ဂ့ၤဧါ ကဲလၢပှၤစးအၢန့ၣ် မၤသးဒ်လီၤ ကဲပှၤလၢအစးဂ့ၤ မ့ၢ်ကဲဘျီစးအၢ တၢ်မၤတၢ်ဒ်သိးတဲန့ၣ် မၤတၢ်ဂ့ၤဧါဒီး အဂၤအလိၣ်ကမၣ်အိၣ် မၤတၢ်အၢဧါဒီးအလိၣ်ကမၣ်အိၣ် မၤတၢ်ဂ့ၤ တၢ်ကိးမံၤကိးကၢ်န့ၣ် ပစးတိၢ်ထံမ့ၢ်အိၣ် ပမ့ၢ်နၢ်ပၢၢ်မ့ၢ်ခီဖျိတၢ်န့ၣ် ဒီးတၢ်ကိးမံၤကိးကၢ်န့ၣ် ကလဲၤဝဲဒၣ်မုာ်လဲၤဝဲဘၣ် ကိးမံၤကိးကၢ်လီၤ. န့ၣ်တၢ်ဆိမိၣ်တၢ်ဆိကမိၣ် ဆိကမိၣ်ကကဲထီၣ်တၢ်ဆိမိၣ်ဆိကမိၣ် ကဲထီၣ်တၢ်ဟူးတၢ်ဂဲၤ ကဲထီၣ်ကျဲကဲထီၣ်ပူၤ ထူၣ်စုနဲၣ်ကျဲ လၢပက မၢအပတၢ်အိၣ်မူမုၢ်ဆ့ၣ်ဂၤ မုာ်မုာ်ခုၣ်ခုၣ်လၢလၢပှဲၤပှဲၤဝဲဒၣ် ဒိၣ်ဒိၣ်ဆံးဆံးဝဲဒၣ်ဒ်န့ၣ်. မ့မ့ၢ်ပှၤလၢအဆှါန့ၣ် ပတဲလၢနီၢ်ကီၢ်န့ၣ် အအိၣ်ဝဲအမံၤတဆံညါ, အမံၤတဆံ, တၢတမံၤန့ၣ် ကဲပှၤလၢ တိတၢ်စ့, တိတၢ်စ့, တိတၢ်စ့န့ၣ် တမ့ၢ်တိ, ပှၤကဲတိတၢ်, တိနၢ်စံၣ်နၢ်ကိၤဒီးတမ့ၢ်ဘၣ် တိတၢ်စ့, ပှၤလၢအဆှါန့ၣ် ခီပညီတိတၢ်စ့ တိတၢ်ဘၣ်, တိတၢ်စ့ တိတၢ်ဘၣ်, လၢတၢ်ကတိၤန့ၣ် အလိၣ်ဒိၣ်ယဲ ပှၤလၢအဆှါန့ၣ် ခီပညီ တၢ်ကသ့ၣ်ညါတၢ်ကတိၤနီၤ တိတၢ်, ဒ်သိးတဲပှၤကညီန့ၣ် အဂ့ၤအမ့ၢ်ပျဲ အၢအမ့ၢ်ပျဲယၤခါန့ၣ်, ပှၤကညီလၢ တိတၢ်စ့ တိတၢ်ဘၣ်ဒီး ဘၣ်ဒိဘၣ်ထီးစ့အီၤ, ပှၤကညီလၢအလီၤအုၣ်လီၤစၢ ဘၣ်ကူဘၣ်ဂီၤလၢတၢ်ကတိၤအဃိန့ၣ် အိၣ်ဒၣ်က့ၤ, အန့ၣ်ခီပညီတိတၢ်စ့ တိတၢ်ဘၣ် တိတၢ်ဂ့ၤ, တဲတၢ်စ့ တဲတၢ်ဘၣ်, အန့ၣ်ပှၤလၢအကုၢ်အဆှါတမံၤဒီးလၢစနး, ပှၤကညီလၢတဲတၢ်စ့ တဲတၢ်ဘၣ် တဲတၢ်မုာ်, အန့ၣ်ပှၤကညီအတၢ်စ့ၢ်ကီးသ့ၣ်ညါအိၣ်ကုၢ်ဆှါတဂၤက့ၤ, ခံခါတခါန့ၣ် ခီပညီ တၢ်စ့ၢ်ကီးသ့ၣ်ညါ, သ့ၣ်ညါတၢ်အါကၠး, အန့ၣ်ညါ ပမ့ၢ်ကၠးဒီးသ့ၣ်ညါက့ၤ, ယၤန့ၣ်သ့ၣ်ညါက့ၤ သ့ၣ်ညါတၢ်ကိးမံၤနီၤ သ့ၣ်ညါတၢ်ဒ်အါန့ၣ် ကဲပှၤကညီဒ်ဆှါဒီး တၢ်သ့ၣ်ညါဘၣ်ဂၤတဲ မၤသ့ၣ်ညါတၢ်တမံၤဒီးတမံၤ, မ့ၢ်သ့ၣ်ညါတၢ်ဒ်အါန့ၣ်ဒ်ဂ့ၤ, မ်ယၤဒီးမ့ၢ်မၤတလၢထီၣ်တပှဲၤဒီး သ့ၣ်ညါကီးတမံၤတမံၤလၢ အလီၤတံၢ်လီၤဆဲး, ယၤတကန့ၢ်ကီးတမံၤတမံၤ, မ်ယၤမ့ၢ်စ့မ့ၢ်ဘၣ်မ့ၢ်လၢထီၣ်ပှဲၤတဲဝဲ နသ့ၣ်ညါတၢ်ဒ်အါန့ၣ် ဒ်ဂ့ၤဒီးတကဲဒီး တၢ်စ့ၢ်ကီးသ့ၣ်ညါန့ၣ် သ့ၣ်ညါတၢ်အါမံၤအါကၠး, သၢကၠးတကၠးန့ၣ် ကဲပှၤလၢ ရၤလီၤ ဆဲးလီၤရၤလီၤတၢ် တမံၤတမံၤတကၠးတကၠး, လၢတၢ်အိၣ်တၢ်ဆိး, ဂီၤခီမၤဒ်လီၤ မုၢ်ဟါလီၤမၤဒ်လီၤ မၤန့ၢ်ကၠးမၤဒ်လီၤ, ခီပညီရၤလီၤတၢ်စ့နီၤ ကၠးစး, တၢ်ကိးမံၤကိးကၠးန့ၣ် လၢအဆံးအကျၢၤ မံၤ ประสิทธิภาพ အန့ၣ် တုၤလၢတၢ်ဖံးတၢ်မၤတမံၤမံၤန့ၣ်ညါ တၢ်တဲဂီၤခီဟါခီမၤ, ဒီးလဲၤမံလီၤ လဲၤခါလဲၣ်မၤဆိ လဲၤခါလဲၣ်မၤလီၤနီၤ, အန့ၣ်န့ၣ် ကဲပှၤလၢအဆှါတဂၤက့ၤနီၤ, အဃိဒီး မုၢ်အတၢ်အိၣ်မူမုၢ်ဆ့ၣ်ဂၤ လီၤဆီဒၣ်တၢ်စ့ၢ်ကီးသ့ၣ်ညါ တၢ်နၢ်ပၢၢ်တၢ်ခီဖျိ တၢ်လီၢ်လံၤတၢ်စီ မုၢ်အီၤဆံးဆူဝဲဒၣ်စ့ လဲၤခါလဲၣ်လၢ စီ လဲၤခါလဲၣ်လၢလီၢ်လံၤ ဒီးမုၢ်အီၤဝဲဒၣ် ဆံးဆူဝဲဒၣ်စ့, အန့ၣ်ကဲပှၤလၢအဆှါ ဒီးတမံၤဒီး အန့ၣ်လွံၢ်ကၠးတကၠး ယဲၢ်ကၠးတကၠးန့ၣ် အိၣ်ဒီးတၢ် မဲာ်နံၤမဲာ်အ့ သ့ၣ်ညါနၢ်ပၢၢ်တၢ်အိၣ်တၢ်ဆိး ဒီးတမ့ၢ်လၢမၤသးလီၤအုၣ်လီၤစှၢ မ့ၢ်တိၢ်နီၣ်တၢ်ကီတၢ်ခဲဘၣ်နီၢ်နီၢ်န့ၣ် မၤသးလီၤအုၣ်လီၤစှၢ, အဝဲဒၣ်န့ၣ် တမ့ၢ်မၤသးလၢ တိၢ်နီၣ်တၢ်ကီတၢ်ခဲဒီး ခီပညီသူၣ်သးအိၣ်ဒီးအဂံၢ်ဘါ အိၣ်ဒီးမဲာ်နံၤမဲာ်အ့ထီဘိန့ၣ်, အိၣ်ဒီးမဲာ်နံၤမဲာ်အ့, အန့ၣ်ပှၤလၢအဆှါန့ၣ် အတမၤလီၤအုၣ်လီၤစှၢအသးဘၣ်, မၤဖးအသးဘၣ်သ့ၣ်ညါတၢ် အန့ၣ်တမံၤဒီး ဃုမံၤတမံၤန့ၣ် သ့ၣ်ညါလၢကစၢ်, သ့ၣ်ညါလၢတၢ်ကစၢ်န့ၣ် အတၢ်ဟူးတၢ်ဂဲၤဆူၣ်ချ့တမီၢ်လီၤ, မၤတၢ်လၢအကြၢးဘၣ်တၢ်ဘၣ်, အဃိဒီး မုၢ်တၢ်ဆၢကတီၢ်လၢတၢ်ဟူးတၢ်ဂဲၤတၢ်ဖံးတၢ်မၤလၢကစၢ်အဂီၢ်န့ၣ် ဘၣ်ဒီးတၢ်ဆၢကတီၢ် ဘၣ်ဒီးတၢ်အိၣ်ဆူၣ်အိၣ်ချ့ ကူကူလၢလၢ, အန့ၣ်ဃုကၠးတကၠး, နွံကၠးတကၠးန့ၣ် အန့ၣ်အိၣ်ဒီးတၢ်ဖံးတၢ်မၤ တၢ်လဲၤခါလဲၣ်လၢအကဲဘျုး, တၢ်လဲၤကဲလၢအကဲဘျုးကဲဖှိၣ် လဲၤခါလဲၣ်အဘျုးအိၣ်အဖှိၣ် တၢ်အီၣ်တၢ်အီ တၢ်ဟူးတၢ်ဂဲၤ စကဲစဝါ တၢ်ဖံးအီၣ်မၤအီၣ်တမံၤကဲ လၢအကဲဘျုးကဲဘျုးန့ၣ်, တၢ်လဲၤခါလဲၣ်လၢကဲဘျုးန့ၣ် ပကတမၤကဲဘျုးဒီးတၢ်လၢ အဘျုးတအိၣ်ဘၣ်နီၤ, မၤကဲဘျုးလီၤမၤလီၤတဲာ်, မၤကဲဘျုးမၤလီၤတဲာ်တၢ်လၢ အကဲလၢအဘျုးအဖှိၣ်နီၤ, အဂ့ၤအဘၣ်န့ၣ်ညါနီၤ, တၢ်လၢအဂ့ၤ တၢ်လၢအဘၣ် တၢ်လၢအကဲဘျုးကဲဖှိၣ်, အန့ၣ်တမံၤ, အန့ၣ်နွံတမံၤတမံၤ, ဃိးကၠးတကၠးန့ၣ် အတပကြၢးလီၤသး, ပှၤကညီလၢအဆှါန့ၣ် တပကြၢးလီၤသးဘၣ်, ပှၤကညီလၢပကြၢးလီၤသးန့ၣ် တဆှါဘၣ်, ပှၤကညီအဆှါန့ၣ် တပကြၢးလီၤသးဘၣ်, မၤတညါလဲၣ်ဒီး မ့ၢ်မၤမ့ၢ်စ့ဒီး မၤဝဲဒၣ်, တမ့ၢ်မၢလၢပကဃၢၤကပၢၤကသ့ၣ်ညါ မၢလၢပစံးထီၣ်ပပကြၢး, တမ့ၢ်ဒ်န့ၣ်ဘၣ်, အန့ၣ်ပှၤကညီလၢအကုၢ်အဆှါ, ပှၤကညီလၢအဆှါနီၢ်ကီၢ်, ခွံတၢ်ကၠး, အိၣ်ခွံကၠးနီၤ, ခွံကၠးတကၠးန့ၣ် ပှၤကဟးဃု တၢ်စံးခီ တၢ်သ့ၣ်ညါ တၢ်မၤလိ တၢ်ခီဖျိ နၢ်ပၢၢ် မဲာ်ပၢၢ်သးဖျိ တၢ်ခီၣ်ထံး တၢ်ခီၣ်လိ တၢ်ကိးမံၤကိးကၠး မၤလိမၤဒိးစံးခီသ့ၣ်ညါ တၢ်သ့ၣ်ညါမ့ၢ်အိၣ်န့ၣ် မ့ၢ်အီၤတၢ်ဆှါ တၢ်ကုၢ်တၢ်ဆှါအိၣ်ဒီးပှၤ မ့ၢ်ဝဲဒၣ်လၢတၢ်မၤလိတၢ်မၤဒိး အိၣ်မံၤဆံးအိၣ်ဒ် ကတၢၢ်လၢအကတၢၢ်တမံၤန့ၣ် တမၤလၢပကဃၢၤန့ၣ် တမၤလိာ်ကူမၣ် တၢ်လိာ်ကူမံလိာ်ကူမၣ်တအိၣ်ဒီးအဂီၢ် ခီပညီသးတိၢ်ထံအိၣ်ထီဘိန့ၣ် ဟီဃီဒီးတမၤအၢမၤသီ တတဲအၢတဲသီ ပကဃၢၤက့က့ ခီပညီဟ့ၣ်လီၤ ပကဃၢၤတၢ်ဆၢကတီၢ်ထီဘိ ให้โอกาส ပကဃၢၤ แนะนำ တဲစိာ်တဲသီ ထုကၠုနဲၣ်ကျဲ ပှၤလၢအတသ့တဘၣ်ဘၣ် အန့ၣ်ပှၤလၢအခုၣ်အဆှါ အန့ၣ် ကိးဒံးဘျုးဒၣ်မံၤမံၤအကၠးဒံး မ့ၢ်ယတဲနၤ ပှဲၤန့ၣ် အမံၤ 10, အမံၤ 10 အန့ၣ် ဘၣ်ဃးလၢပှၤလၢ အခုနီၤ, ပှၤလၢအခု, ပှၤလၢအခုလဲၣ် ပှၤလၢအဆှါ, ပှၤလၢအဆှါ ပှၤကညီလၢတၢ်အိၣ်, တၢ်အိၣ်တၢ်စၢလၢ ခီပညီလၢ တၢ်ခုတၢ်ဆှါန့ၣ် တၢ်လၢတၢ်ပှဲၤဒီးတၢ်ခုတၢ်ဆှါ မၤဒ်လဲၣ် ပကကဲပှၤလၢအဆှါ, မ့ၢ်မၤဖီၣ်တၢ် အမံၤ 10 လၢတဲနၤန့ၣ် အခီပညီ နဆှါဒိၣ်ဆံးလံ, နတငီၤဘၣ်, မ့ၢ်တၢ်ဆှါန့ၣ် ကကျဲတအိၣ်ဒံးခုဒီးကလီၤဘျုးလၢ မံၤဘျုးလၢ်စးဒံး မ့ၢ်တဲပှဲၤန့ၣ်ခါဆၢ, ပှဲၤန့ၣ် ပှၤလၢအငီၤန့ၣ် ဘၣ်ဘျီဘျီန့ၣ် အတငီၤကဘၣ်, အနၢ်တပၢၢ်ဒီးဘၣ်, အနၢ်တပၢၢ်ဒီး တခီဖျိဒီးဘၣ်, ဒ်သိး အဒိန့ၣ် တၢ်ဒိခဲန့ၣ် ခီပညီ တမ့ၢ်ပှၤငီၤကဘၣ်, မ့ၢ်ဒီးအကဲပှၤလၢ အပညာတအိၣ်ဘၣ်, အပညာတအိၣ်ဘၣ် တၢ်သ့ၣ်ညါတအိၣ်ဘၣ်ဒီး မ့ၢ်တဲဒၣ်တထံၣ်ဒီးန့ၣ် သပှၢ်တၢၢ်န့ၣ်ဒီး အကဲဒ်သိးပှၤအငီၤက့ၤ, အငီၤအဆှါ, အတြီကမျၢၢ်သးအခံပၣ် အဒိအိၣ်ဝဲဒၣ်ဒ်အံၤ, ကနၣ်ဝဲငီၤမ့ၢ်တၢ်ငီၤတၢ်ဆှါ, အကဲတၢ်ဆါဒိၣ်တဖျၢၣ်က့ၤ, လၢခံလၢဖျၢၣ်န့ၣ် လၢစမံးလၢ စမံးကီၢ် ပုတ်တကၣ် ဖးစံးဖးထီ, အန့ၣ် ဖုတကၢ်န့ၣ် အိၣ်လၢတၢ်လီၢ်တၢ်ကျဲ လဲၤဟးလၢ အဂၤခွဲးမခတ မခီလၢမခတလၢမခီန့ၣ် အဝဲတဲက့ၤအဂၤပှၤတဂၤတဲဘၣ်ဃး အဂၤ တၢ်ဂ့ၢ်တၢ်ကျိၤလၢ ပှၤလၢအတဂ့ၤဘၣ် မ့ၢ်ပှၤ အတဂ့ၤဘၣ်တအူ ခိၣ်ဖးတအူ အဒၣ်တလဲၤတဲက့ၤ တဲစိာ်တဲစီၤတဲနၢ်ပၢၢ်ဝဲဒၣ် တဲဝဲဒၣ်ဒ်အံၤ မ့ၢ်ဝဲဒၣ် တၢ်ဆၢကတီၢ်တဘျီ တၢ်ဆၢကတီၢ်တဘျီန့ၣ်လၢ ပၢ်ဆါအိၣ်တၢ်တအူဒီးအလဲၤထံၣ် ပှၤတဂၤ ပှၤတဂၤန့ၣ် အဒီဖိပၢ် အဒီဖိပၢ်ခံဂၤ အပၢ်ဂၤန့ၣ် အခိၣ်စးလ့ၤ ဖးလ့ခိၣ် ဖးလ့ခိၣ်တဂၤ အခိၣ်စးလ့ၤ လဲၤလဲၤဒၣ်ဝံၤလၢအခီၣ်ထံးတကဲးန့ၣ် ဒီးဆ့ၣ်နီၤထ့တၢ် ဆ့ၣ်နီၤထ့တၢ် လၢတိၤပျဲၢ်ပူၤ ဆ့ၣ်နီၤဒီးပျဲၢ်တၢ်လၢတိၤပျဲၢ်ပူၤဒီး ပၢ်ထ့တၢ်ဂၤန့ၣ်န့ၣ် ဖးလ့ခိၣ်ဂၤအံၤန့ၣ် အဖိအိၣ်တဂၤ အဖိခွါအိၣ်တဂၤ တပီဒိၣ်နီၢ်က့ၤဒံးဘၣ် အတပီဒိၣ်နီၢ်က့ၤဒီး ဒီးမ်ပပှၤကိး ไร้เดียงสา ဒ်န့ၣ် မ့ၢ်တဲလၢ စိၤကၠီၣ်တဲာ် ပကၠိဖးဒိၣ်တဘ့ၣ်လၢကၠီၣ်လီၤလၢအခိၣ်ဒၣ်ပှၢ်န့ၣ် ခိၣ်စးလ့မိၢ်လၢ်လၢ် စးလ့မိၢ်လၢ်လၢ် တဘျီညါန့ၣ်န့ၣ် အဖးလီၤလဲၣ် နၢ်ဟူဝဲလၢအပၢ်တဲ ဒဲစံအီၤ တဲဝဲဒၣ် ဒဲစံအီၤ ဒဲစံညါလီၤ အန့ၣ်နစံခါန့ၣ် စံလၢပကၠိ ပကၠိမ့ၢ်စံကစံညါဘၣ် ပကၠိဒီးစံ အပၢ်ဒီးစံ ကနူၢ်ဖျီထီၣ်ဂီၤစး ကရံၣ်ဂီၤစးန့ၣ် တၢ်ဆၢကတီၢ်လၢတၢ်တနံၤညါအံၤ တၢ်ဆၢကတီၢ်လၢဝဲဒၣ်ပှဲၤဒၣ်ဒ်အံၤနီၤ เวลาหมด หมดเวลา พอสมควรแก่เวลา ก็ขอขอบคุณอนุโมทนา တၢ်ဆၢကတီၢ်တၢ်နံၤညါအံၤ ဟ့ၣ်လၢကိးလၢဂၤ ဘၣ်မုၢ်ဆါဖှံအိၣ်ဆူၣ်အိၣ်ချ့ မၤန့ၢ်အီၣ်ထီၣ်ဆိမဲာ်ညါနၤစ့ တိၢ်နီၣ်လီၤစးဒီးလၢ တၢ်ဆၢကတီၢ် လၢခဲခီၣ်နွံဒီး တၢ်တနံၤညါအံၤ ပက ဆီၣ်တဲာ်တၢ်ရဲၣ်လီၤကျဲလီၤဝဲဒၣ်ပှဲၤဒၣ်ဒ်အံၤ อายุ วัณโณ สุขัง พลัง ဘၣ်မုၢ်ဆါဖှံအိၣ်ဆူၣ်အိၣ်ချ့ဆိမဲာ်ညါနၤစ့ ကိးဒံကိးဂၤ တၢ်ဘျုးနီၤ.